ဆူၣ်အိၣ်ချ့ကိးဂၤဒဲးဧါ. တနံၤညါအံၤန့ၣ် လါမ့ၤထီၣ်ဝဲဒၣ် 12 သီနီၤ, 2021, မ့ၢ်ဝဲဒၣ် Wednesday မုၢ်ပျဲၤ, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ ဒီးယၤမူမူအ့ ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးတနံၤညါအံၤန့ၣ် တၢ်ကစီၣ်လၢအဟူထီၣ်သါလီၤဝဲဒၣ်လၢဟီၣ်ခိၣ်ချၢအိၣ်ဝဲဒၣ်အါမး, ဒီးပကလဲၤဝဲဒၣ်တၢ်ကစီၣ်အဆိကတၢၢ်တခါ ဘၣ်ဃးဝဲဒၣ်လၢနီၤ တၢ်ဒုးဆူၣ်ဝဲဒၣ်လၢ ကီၢ်အံၣ်စရ့လးဒီးပလဲစတၢ်ဖိနီၤ, အံၣ်စရ့လးဒီးပလဲစတၢ်ဖိသ့ၣ်တဖၣ်အဘၢၣ်စၢၤနီၤ, ဒီးပှၤခံဖုအံၤန့ၣ်နီၤ မ့ၢ်ဝဲဒၣ်ဒုၣ်ဒါလၢပျၢၤလၢကစၢၢ်လံၤလံၤနီၤ, ဒီးမဟါကတနံၤ သုမ့ၢ်ဒိကနၣ်ဒၣ်တၢ်ကစီၣ်န့ၣ် ယတဲဒၣ်ဘၣ်ဃးဝဲဒၣ် အံၣ်စရ့လးဃုသီတၢ်ဒုးလၢအဝဲသ့ၣ်မၤနၢၤဝဲဒၣ်နီၤ ဒုၣ်ဒါနီၤ ဘီမုၢ်ဃုာ်ဘ့ၣ်လၢအအိၣ်ဝးတရံးအီၤနီၤ လၢဃုသီတီၢ်ပူၤ, ဘၣ်ဆၣ်ဒီးတၢ်လၢတၢ်ဒုးတၢ်ယၤန့ၣ်နီၤ တုၤမ့ၢ်နစးထီၣ်ဘျီဒ်န့ၣ်နီၤ အကတၢၢ်တအိၣ်လၢၤနီတဘျီဘၣ်နီၤ. လၢတၢ်န့ၣ်အဃိသတးန့ၣ်နီၤ ပထံၣ်ဘၣ်ဝဲဒၣ်လၢနီၤ ပှၤအါဂၤနီၤ ပှၤအါဂၤတအဲၣ်ဒိးဝဲဒၣ်တၢ်ဒုးတၢ်ယၤဘၣ်, အဲၣ်ဒိးဘှါရှဲဝဲဒၣ်နီၤ တၢ်သဘံၣ်သဘုၣ်သ့ၣ်တဖၣ်လၢတၢ်စံးကတိၤသကိးဝဲဒၣ်မုာ်မုာ်ခုၣ်ခုၣ်, ဘၣ်ဆၣ်ဒီးတဘျီတခီၣ်န့ၣ်နီၤ တၢ်သ့ၣ်တဖၣ်န့ၣ် ကဲထီၣ်ဝဲဒၣ်တသ့ဘၣ်အဃိန့ၣ်နီၤ တၢ်ဒုးတၢ်ယၤန့ၣ်နီၤ မ့ၢ်ဝဲဒၣ်ကျဲတဘိလၢနီၤ ပှၤဟီၣ်ခိၣ်ဖိသ့ၣ်တဖၣ်မၤတ့ၢ်ဝဲ, ဒီးနမ့ၢ်ကွၢ်ဝဲဒၣ်အံၣ်စရ့လးနီၤ ဒီး Palestine နီၤ အံၣ်စရ့လးဒီးပလဲစတၢ်န့ၣ် မ့ၢ်ဝဲဒၣ်ထံကီၢ်ခံဘ့ၣ်နီၤ, မ့ၢ်ဘၣ်တဲန့ၣ်နီၤ အဝဲသ့ၣ်အိၣ်ဝဲဒၣ်တၢ်လီၢ်န့ၣ် တပူၤဃီလီၤ. ဘၣ်ဆၣ်ဒီးကဲဒၣ်ကလုာ်ခံဖုဒ်န့ၣ်နီၤ, ကလုာ်ဖးဒိၣ်ခံဖု လၢအဟဲလီၤစၢၤလီၤသွဲၣ် ဟဲလီၤစၢၤလီၤသွဲၣ်ဝဲဒၣ်လၢ အဝဲန့ၣ် စီၤအၤဘြၤဟၣ်, ဒီးနမ့ၢ်ကွၢ်န့ၣ်နီၤ ပှၤခံဖုန့ၣ် အကဲပှၤဒီပုၢ်ဝဲၢ်လီၤ. ဘၣ်မနုၤဃိလဲၣ်နီၤ တၢ်လၢပှၤအံၣ်စရ့လးဖိန့ၣ် အဝဲသ့ၣ်နာ်ဝဲဒၣ်လၢဟဲလီၤစၢၤဝဲဒၣ်လၢနီၤ စီၤအံၤစဲး, ဒီးမ့မ့ၢ်ဝဲဒၣ်လၢ အဝဲန့ၣ် ပှၤလၢအကဲဝဲဒၣ် Palestine နီၤ, ဒီးအကဲပကိးစ့ၢ်ကီးလၢ ပလဲစတၢ်ဖိလၢလံာ်စီဆှံပူၤ ဒီးအဝဲသ့ၣ်အတၢ်စူၢ်တၢ်နာ်န့ၣ် မ့ၢ်ဝဲဒၣ် Muslim သ့ၣ်တဖၣ်န့ၣ်နီၤ, အဝဲသ့ၣ်တဖၣ်ဒ်န့ၣ်နီၤ နာ်ဝဲဒၣ်လၢအဟဲလီၤစၢၤဝဲဒၣ်လၢနီၤ အၤဘြၤဟၣ်အဖိခွါလၢနီၤ အဝဲဒိးန့ၢ်ဘၣ်ဝဲဒၣ်လၢအကုၢ်ပိာ်မုၣ်လၢ အဝဲန့ၣ် အဖိခွါလၢအမံၤမ့ၢ်ဝဲဒၣ် Ishmael နီၤ, စီၤ Ishmael လၢ အဃိသတးန့ၣ် အကဲဝဲဒၣ်ပှၤခံဖုန့ၣ် ကဲဒၣ်ဒီပုၢ်ဝဲၢ်ခိၣ်ကျၢၢ်နီၤ, ဒီပုၢ်ဝဲၢ်ခိၣ်ကျၢၢ်မးတမ့ၢ်ဘၣ် ပကတဲတၢ်လဲၣ် အမိၢ်လီၤဆီမ့ၢ်နီၤ, တချုးဒ်လၢ စီၤအၤဘြၤဟၣ်တဝဲနီၤ ဒိးန့ၢ်ဘၣ်ဝဲဒၣ်အဖိခွါစီၤအံၤစဲးဘၣ်န့ၣ်နီၤ, အဝဲကစၢ်ယွၤတဲအီၤ မုၢ်တနံၤန့ၣ်နီၤ နဖိကအိၣ်ဒီးနၤန့ၣ် နကကဲထီၣ်ဝဲဒၣ်နီၤ ပကတဲတၢ်လဲၣ် ကလုာ်ဖးဒိၣ်ဝဲအံၤအပၢ် ဒီးနဖိန့ၣ်ကရၤလီၤသးဒ်မဲမုၢ်ခိၣ် မဲလၢမဲမုၢ်ခိၣ်အသိးနီၤ. ဘၣ်ဆၣ်ဒီးအဝဲအမါန့ၣ် ဖဲန့ၣ်အသးပှၢ်လံ အိၣ်ခိးဒါတၢ်တချုးဘၣ်ဒီး မၢဝဲဒၣ်အဝၤတဝဲမံဃုာ်ဝဲဒၣ်နီၤ ဒီးအကုၢ်ပိာ်မုၣ် ဒီးတၢ်လၢကုၢ်န့ၣ်နီၤ ဖဲန့ၣ်စိၤဆၢကတီၢ်န့ၣ် ကဲဒၣ် တၢ်ပီတၢ်လီတခါနီၤ, တၢ်ပာ်အီၤဒ်တၢ်ပီတၢ်လီတခါလၢကစၢ်ဒၣ်ဝဲပၢအီၤအဃိန့ၣ် အဝဲမံဃုာ်ဝဲဒၣ်အကုၢ်ပိာ်မုၣ် ဒီးအဖိဟဲအိၣ်ဖျဲၣ်ထီၣ်တဂၤလၢအမံၤမ့ၢ်ဝဲဒၣ် Ishmael နီၤ. ဒီးလၢခံဝံၤမးန့ၣ်နီၤ အမါတဝဲဒၢထီၣ်ဒီးအိၣ်ဖျဲၣ်က့ၤဝဲဒၣ်အဝဲန့ၣ်စီၤအံၤစဲးနီၤ. ဒီးဖဲလၢအမါအိၣ်ဖျဲၣ်စီၤအံၤစဲးန့ၣ်နီၤ ဒ်ပိာ်မုၣ်အလုၢ်အလၢ်အသိး အဝဲသးဟ့ဝဲဒၣ်နီၤ ကွၢ်ဝဲဒၣ်တန့ၢ်ဘၣ်မး, ကွၢ်ဝဲစီၤ Ishmael တန့ၢ်ဘၣ်. ဘၣ်မနုၤဃိလဲၣ် တၢ်လၢပုၢ်ဒိၣ်ဝဲၢ်ကိးန့ၣ်နီၤ အဘၣ်န့ၢ်သါဝဲဒၣ်နီၤ, အဝဲန့ၣ် ပကတဲတၢ်လဲၣ် ကဘၣ်ဒိးန့ၢ်သါဝဲဒၣ် အပၢ်အတၢ်ဟ့ၣ်န့ၢ်သါမ့ၢ်နီၤ. အဃိသတးန့ၣ် နမ့ၢ်ကွၢ်ဝဲဒၣ်န့ၣ် နီၢ်ကီၢ်န့ၣ်နီၤ Ishmael န့ၣ် အမ့ၢ်ဝဲဒၣ်ဝဲၢ်ကိးနီၤ, ဖိဝဲၢ်ကိးလၢကြၢးဒိးန့ၢ်အတၢ်န့ၢ်သါ. ဘၣ်ဆၣ်ဒီးနီၤ ခီဖျိလၢအဝဲန့ၣ် စီၤအၤဘြၤဟၣ်အမါတဝဲန့ၣ်နီၤ သးက့ၣ်ဘၣ်ကွၢ်တန့ၢ်ဘၣ်ဒီး မၢဝဲဒၣ်နီၢ်စံၣ်ဖျိးထီၣ်ကွံာ်နီၤ, ဟးစံၣ်ဖျိးထီၣ်ကွံာ်နီၤ ဒီးကၠီၤဒီးအဖိခွါစီၤ Ishmael. အဃိသတးန့ၣ် လၢခံန့ၣ် ပှၤခံဒူၣ်န့ၣ်နီၤ ကဲထီၣ်ဒၣ်ကလုာ်ဒူၣ်ခံဒူၣ်လၢအအိၣ်ဝဲဒၣ်လၢ တၢ်လီၢ်တပူၤဃီ ဘၣ်ဆၣ်ဒီးအ့ၣ်လိာ်သးတလီၢ်လီၢ်တလီၢ်လီၢ်နီၤ, လၢအနံၣ်လၢအကယၤသ့ၣ်တဖၣ်အပူၤနီၤ တုၤလီၤဝဲဒၣ်လၢစိၤဆၢကတီၢ်ခဲအံၤ, ဒီးတၢ်ကဲထီၣ်သးန့ၣ်နီၤ ကိၢ်ကိၢ်လၢၤလၢၤ ဒီးယကပာ်ဖျါထီၣ်န့ၢ်ဝဲဒၣ်သုဒ်တၢ်ကစီၣ်ပာ်ဖျါဝဲဒၣ်အသိးနီၤ. ဒီးခဲခဲအံၤန့ၣ်နီၤ လၢကီၢ်အံၣ်စရ့လးအဖီ ကီၢ်အံၣ်စရ့လးအဖီခိၣ်န့ၣ်နီၤ အဝဲန့ၣ်မျိာ်သၣ်သ့ၣ်တဖၣ်န့ၣ် စူၤလီၤဝဲဒၣ် ဒ်သိးမူခိၣ်ထံမ့ၢ်နီၤ စူၤလီၤမ့ၢ်နီၤ. ဘၣ်မနုၤဃိပတဲလၢစူၤလီၤန့ၣ် တၢ်လၢမူခိၣ်ထံစူၤလီၤန့ၣ် ဒီဒူၣ်ဒီထၢကန့ၣ်မ့ၢ်ဧါနီၤ တဖျၢၣ်ဖျၢၣ်. အဃိသတးန့ၣ် ခဲအံၤတၢ်အိၣ်သးန့ၣ် မၤဝဲဒၣ်သးဒ်န့ၣ်နီၤ. ဒီးအတဲဝဲဒၣ်မ့ၢ်နီၤ ခီဖျိဝဲဒၣ်လၢနီၤ အံၣ်စရ့လး အဝဲန့ၣ် အံၣ်စရ့လးဒီးပလဲစတၢ်နီၤ အတၢ်ဒုးလိာ်သးဝဲအံၤန့ၣ်နီၤ ပှၤသံဝဲဒၣ်အဂၤ 70 နီၤ, 70 ဒီးဘၣ်ဒိဘၣ်ထံးဝဲဒၣ်အိၣ်စ့ၢ်ကီးနီၤ, ဒီးတၢ်ဟးဂူာ်ဟးဂီၤအိၣ်ဝဲဒၣ်အါမးဒီး ပကလဲၤဝဲဒၣ်လၢတၢ်ကစီၣ်နီၤ ပာ်ဖျါထီၣ်ဝဲဒၣ်ဒ်အံၤလၢအဝဲန့ၣ် CBS တၢ်ကစီၣ်ဖဲအံၤန့ၣ်နီၤ ပာ်ဖျါထီၣ်ဝဲဒၣ်နီၤ လၢအဝဲန့ၣ် တၢ်စုဆူၣ်ခီၣ်တကးနီၤ တၢ်ဒုးတၢ်ယၤနီၤ ကဲထီၣ်ဝဲဒၣ်လၢနီၤ အံၣ်စရ့လးဒီး Palestinian နီၤ အံၣ်စရ့လးဖိဒီး Palestinian ဖိအဘၢၣ်စၢၤဝဲအံၤနီၤ. ဒီးအံၣ်စရ့လးဒၣ်ဝဲန့ၣ်နီၤ အဝဲခးလီၤကဒါက့ၤဝဲဒၣ် air strike နီၤ ခးလီၤက့ၤဝဲဒၣ်တၢ်လၢကဘီယူၤ ဒီးမ့မ့ၢ်ဝဲဒၣ်လၢနီၤ Palestinian နီၤ ပှၤပလ့စတၢ်ဖိသ့ၣ်တဖၣ်န့ၣ်နီၤ အဝဲသ့ၣ်ခးဝဲဒၣ် missile နီၤ ခးဝဲဒၣ်မျိာ်သၣ်သ့ၣ်တဖၣ်လၢအကယၤသ့ၣ်တဖၣ်ညါနီၤ. အဃိသတးန့ၣ်နီၤ ယကပျးန့ၢ်ဝဲဒၣ်သု အဝဲန့ၣ် video ဖိတစဲးလၢယမၤန့ၢ်ဝဲဒၣ်လၢ Facebook မ့ၢ်နီၤ. ဘၣ်ဃးဝဲဒၣ်လၢတၢ်တခါန့ၣ် ပကွၢ်ဝဲဒၣ် video မ့ၢ်ဝံၤန့ၣ် ပကစးတဲဝဲဒၣ်တၢ်ကစီၣ်သ့ၣ်တဖၣ် လၢဘၣ်ဃးဝဲဒၣ်အဝဲန့ၣ် ဘၣ်ဃးဝဲဒၣ် တၢ်ဒုးတၢ်ယၤဆူၣ်ဝဲဒၣ်လၢနီၤ ပှၤခံဖုအဘၢၣ်စၢၤဝဲန့ၣ်الله أكبر. Okay, ဒ်သုထံၣ်ဘၣ်ဝဲဒၣ်အသိးလီၤနီၤ, တၢ်သ့ၣ်တဖၣ်န့ၣ် တမ့ၢ်ဒၣ်နါကူၣ်လ့ဖိသ့ၣ်တဖၣ်ဘၣ်. တၢ်သ့ၣ်တဖၣ်န့ၣ် အကဲဒၣ်မျိာ်သၣ်သ့ၣ်တဖၣ်ဒီး တၢ်ခးလီၤန့ၣ် တမ့ၢ်ဒၣ်တဖျၢၣ်ခံဖျၢၣ်ဘၣ်နီၤ, ခးလီၤဝဲဒၣ်လၢအကယၤ, အပူၤကွံာ်တနံၤန့ၣ် ခးလီၤဝဲဒၣ်အဖျၢၣ်န့ၣ် 600, တနံၤညါအံၤန့ၣ်နီၤ ထီၣ်ဘးဝဲဒၣ်လၢအဖျၢၣ်န့ၣ် 1050 နီၤ, အဖျၢၣ် 1050, အဃိသတးန့ၣ် တၢ်ကစီၣ်ဖဲအံၤန့ၣ် ပာ်ဖျါထီၣ်ဝဲဒၣ်ဒ်အံၤန့ၣ်နီၤ လၢဝ့ၢ်ယရူၤၡလ့ၣ်နီၤ, လၢအဝဲန့ၣ် မုၢ်ထီၣ်တက့ၢ်ဒၣ်ဝဲန့ၣ်နီၤ, စးထီၣ်ဝဲဒၣ်လၢ Wednesday နီၤ, တနံၤညါအံၤန့ၣ်နီၤ, တၢ်စုဆူၣ်ခီၣ်တကးနီၤ, ကဲထီၣ်ဝဲဒၣ်နီၤ, လၢအဝဲန့ၣ် ဝ့ၢ်ယရူၤၡလ့ၣ်လၢမုၢ်ထီၣ်တခီနီၤ, ဒီးလၢကီၢ်အံၣ်စရ့လးအပူၤနီၤ, လၢအဝဲန့ၣ် ကီၢ်အံၣ်စရ့လးနီၤ, အဝဲန့ၣ် အံၣ်စရ့လးဒီးအဝဲန့ၣ် ပလ့စတၢ်ဒုးလိာ်ဝဲဒၣ်သးဝဲအံၤနီၤ, ဒ်န့ၣ်အသိးတဲဒၣ်လၢခူပူၤဝ့ၢ်ပူၤလၢကျဲပူၤတနီၤစ့ၢ်ကီးန့ၣ်နီၤ, ပှၤလၢအကဲဝဲဒၣ် အရၣ်ကလုာ်ဒူၣ်နီၤ, အရၣ်ကလုာ်ဒူၣ် ဒီးအံၣ်စရ့လးကလုာ်ဒူၣ်န့ၣ်နီၤ, အဝဲန့ၣ်တၢ်အ့ၣ်လိာ်ဝးလိာ်သးအိၣ်ထီၣ်စ့ၢ်ကီးနီၤ, ဒီးကဲဝဲဒၣ်ဒ်အံၤနီၤ, အံၣ်စရ့လးန့ၣ်မ့ၢ်ဒၣ်ထံကီၢ်တဘ့ၣ်နီၤ, လၢ တၢ်ဒုးအိၣ်ထီၣ်က့ၤအီၤလၢလၢခံလီၤ. နမ့ၢ်ကွၢ်လၢလံာ်စီဆှံပူၤန့ၣ်နီၤ, အံၣ်စရ့လးဖိသ့ၣ်တဖၣ်န့ၣ်နီၤ, အိၣ်ဝဲတၢ်လီၢ်တၢ်ကျဲဖဲန့ၣ်ဒီးအဝဲန့ၣ် မ့ၢ်ဝဲဒၣ်လီၢ်ကျဲဘၣ်ဆၣ်ဒီး အဝဲသ့ၣ် တ ပတဲဒ်လဲၣ်, တပၢဘၣ်ဝဲဒၣ်တုၤလၢအဒုးအိၣ်ထီၣ်ဒၣ်ထံကီၢ်ဒ်န့ၣ်ဘၣ်နီၤ. ဒီးအံၣ်စရ့လးသ့ၣ်တဖၣ်န့ၣ် သလၣ်လီၤသးလၢ ကီၢ်မုၢ်နုာ်လၢကီၢ်ယူရပၤသ့ၣ်နီၤ, ဒီးအိၣ်တ့ၢ်ဝဲဒၣ်ဖဲန့ၣ် ရှၤဒူၣ်နီၤ, ရှၤဒူၣ်န့ၣ်က့ဖးအါညါစ့ၢ်မ့ၢ်နီၤ. ဘၣ်ဆၣ်ဒီးတၢ်လီၢ်လၢမုၢ်မဆါတနံၤ အံၣ်စရ့လးထံကီၢ်န့ၣ်နီၤ, မ့ၢ်ဝဲဒၣ်ပလ့စတၢ်တၢ်လီၢ် အဝဲသ့ၣ်အိၣ်ဝဲဒၣ်ဖဲန့ၣ်, ဒီးတုၤလီၤဝဲဒၣ်လၢဟီၣ်ခိၣ်တၢ်ဒုးဖးဒိၣ်ခံဘျီဘျီဝံၤန့ၣ်နီၤ, British ဒၣ်ဝဲ အဝဲသ့ၣ်ဒုးအိၣ်ထီၣ်န့ၢ်ဝဲဒၣ်အံၣ်စရ့လးအထံကီၢ်နီၤ. ဖဲန့ၣ်န့ၣ်နီၤ အဝဲသ့ၣ်နီၤဟးထီၣ်ကွံာ်ဝဲဒၣ် ပှၤပလ့စတၢ်ဖိလၢအိၣ်ဝဲဒၣ်တၢ်လီၢ်ဖဲန့ၣ်သ့ၣ်တဖၣ်နီၤ. လၢန့ၣ်လံၤလံၤန့ၣ်နီၤ အဝဲသ့ၣ်န့ၣ်နီၤ တၢ်အ့ၣ်လိာ်ကဲထီၣ်သးနီၤ. အံၣ်စရ့လးဒ်န့ၣ်တဲဝဲဒၣ်လၢတၢ်လီၢ်ဝဲန့ၣ်ကဲဒၣ်မိၢ်ပၢ်ဖံဖုလၢပျၢၤတၢ်လီၢ်နီၤ, အတၢ်န့ၢ်သါ, ဒီးမ့မ့ၢ်ပလ့စတၢ်ဒ်န့ၣ်တဲဒၣ် ပအိၣ်တ့ၢ်ဝဲဒၣ်တၢ်လီၢ်လၢအံၤဒီးတၢ်နီၤစံၣ်ထီၣ်ကွံာ်ပှၤ အဃိသတးန့ၣ် တဖုဖုန့ၣ်အတၢ်ဘၣ်နီၤ. အဃိသတးန့ၣ် တၢ်အ့ၣ်လိာ်ကဲထီၣ်သး, ဒီးခဲခဲအံၤန့ၣ်နီၤ တၢ်ကဲထီၣ်သးန့ၣ် တချုးဒ်တၢ်ကဲထီၣ်သးဝဲအံၤဘၣ်န့ၣ်နီၤ တၢ်ဖံးဆၢဆူၣ်ထီၣ်ဝဲဒၣ်နီၤ လၢကီၢ်အံၣ်စရ့လးပူၤနီၤ အိၣ်ဝဲဒၣ် Palestine အိၣ်ဝဲဒၣ် Hamas လၢမ့ၢ်စ့ၢ်ကီးဒီး Arab ကလုာ်ဒူၣ်နီၤ ဒီး Arab ကလုာ်ဒူၣ်န့ၣ် လၢလံာ်စီဆှံပူၤန့ၣ် တၢ်ပာ်ဖျါဒ်အမ့ၢ်ပှၤမဲမုၢ်ခိၣ်ဖိနီၤ ဘၣ်မနုၤဃိလၢအဝဲသ့ၣ်အိၣ်တၢ်အါတက့ၢ်လၢမဲမုၢ်ခိၣ်တၢ်လီၢ် ဒီးအဝဲသ့ၣ်မ့ၢ်ပှၤသ့ၣ်တဖၣ်လၢ အဝဲန့ၣ်သုးလီၢ်သုးကျဲမ့ၢ်နီၤ nomadic နီၤ ပှၤသုးလီၢ်သုးကျဲသ့ၣ်တဖၣ် ဒီး အကဲထီၣ်သးန့ၣ်နီၤ တလါညါအံၤကမ့ၢ်ဝဲဒၣ်လၢအဝဲန့ၣ် လါမ့ၤထီၣ်ဝဲဒၣ် 6 သီဖဲန့ၣ်န့ၣ်နီၤ ပှၤ Palestine လၢအအိၣ်ဝဲဒၣ်လၢအံၣ်စရ့လးတၢ်ပၢဖီလာ်သ့ၣ်တဖၣ်နီၤ ဘၣ်မနုၤဃိလၢအံၣ်စရ့လးတၢ်ဒုးအိၣ်ထီၣ်ဝဲဒၣ်ထံကီၢ်ဒီး အဝဲသ့ၣ်အိၣ်တ့ၢ်ဝဲဒၣ်လၢကျါဒီးနီၤ တၢ်ဆီၣ်တံၢ်မၤနၢၤအဝဲသ့ၣ်နီၤ တၢ်ဆီၣ်တံၢ်မၤနၢၤအဝဲသ့ၣ် ဒီးကဲထီၣ်ဒၣ်ထီဘိန့ၣ်နီၤ အံၣ်စရ့လးသ့ၣ်တဖၣ်န့ၣ် ကျဲးစၢးဂုာ်န့ၢ်ဝဲဒၣ်အဝဲသ့ၣ်ဟီၣ်ခိၣ် ဒ်သိးအဝဲသ့ၣ်အဟံၣ်ဃီသ့ၣ်မတၤသ့ၣ်န့ၣ်နီၤ ပှၤအံၣ်စရ့လးဖိလၢအအိၣ်လၢကီၢ်မုၢ်နုာ်မ့ၢ်ဂ့ၤနီၤ ဟဲက့ၤနုာ်လီၤသ့ၣ်တဖၣ်န့ၣ်နီၤ နီၤဟးထီၣ်ကွံာ်အဝဲသ့ၣ်တဖၣ် တီၤထီၣ်ဝဲဒၣ်လၢခီရူလၢတၢ်လီၢ်ဝဲအံၤန့ၣ် မ့ၢ်ဝဲဒၣ်မိၢ်ပၢ်ဖံဖုလၢပျၢၤတၢ်လီၢ်အဃိသတးန့ၣ် ပှၤ Palestine သ့ၣ်တဖၣ်န့ၣ်နီၤ တၢ်နီၣ်စံၣ်ထီၣ်ကွံာ်အီၤဒ်န့ၣ် အဃိသတးန့ၣ်နီၤ လၢပၣ်ဂံၢ်အါမံၤ ဒီးပာ်ဃုာ်စ့ၢ်ကီးဝဲဒၣ်လၢ Ramadan ဆၢကတီၢ်န့ၣ်နီၤ အဝဲသ့ၣ်မၤဃံးထီၣ်ဝဲဒၣ်နီၤ တၢ်ဘျၢနီၤ ဘၣ်ဃးဝဲဒၣ်လၢ Ramadan န့ၣ် အကဲဒၣ်လါစီဆှံတလါလၢအဝဲန့ၣ် ပှၤအံၣ်စလၣ်တၢ်ဘူၣ်တၢ်ဘါအဂီၢ်လၢအမ့ၢ်ဝဲဒၣ်ဒုးတၢ်အီၣ်လါ ဒီးအဝဲသ့ၣ်တဖၣ်န့ၣ်နီၤ အဲၣ်ဒိးလဲၤနုာ်လီၤဒီးနီၤ လၢအဝဲန့ၣ်ဝ့ၢ်ယရူၤၡလ့ၣ်လၢ အဝဲန့ၣ်တၢ်ဘါလီၢ်လၢဘၣ်ထွဲဒီးအဝဲသ့ၣ်တက့ၢ်န့ၣ် အဝဲသ့ၣ်အဲၣ်ဒိးလဲၤဘူၣ်ထီၣ်ဘါထီၣ်တၢ်ဖဲန့ၣ်နီၤ အဃိသတးန့ၣ်လၢ ပလံးအီၤဒ်န့ၣ်နီၤ အံၣ်စရ့လးပလံးအီၤဒ်န့ၣ် အဝဲသ့ၣ်လ့မ့ၢ်ဃာ်ဝဲဒၣ်နီၣ်ဂံၢ်အဃိန့ၣ် ပှၤလၢအတလဲၤဘၣ်သ့ၣ်အိၣ်လၢအကျါနီၤ ဖဲန့ၣ်န့ၣ်နီၤ ပှၤ Palestine သးစၢ်သ့ၣ်တဖၣ်တူၢ်တပှဲၤလၢၤဘၣ် ဒီးအဝဲသ့ၣ်စးထီၣ် protest ဝဲဒၣ် protest ဘျီဒ်န့ၣ်နီၤ လၢပလံးဒီးအဝဲန့ၣ် protest အဘၢၣ်စၢၤန့ၣ် တၢ်ဘၣ်ဂံာ်ဂူာ်ကဲထီၣ်နီၤ ဒီးတုၤလၢခံန့ၣ်နီၤ Hamas သ့ၣ်တဖၣ် Hamas န့ၣ် အကဲဝဲဒၣ် Palestine အသုး သုးမုၢ်လၢအဘၣ်ထွဲဒီး Palestine ဘၣ်ဆၣ်ဒီးနီၤ ကီၢ်အမဲရကၤဒီးအံၣ်စရ့လးဒီး ပာ်ပနီၣ်ဝဲဒၣ်အဝဲသ့ၣ်လၢအမ့ၢ်ဒၣ် terrorist နီၤ Hamas သ့ၣ်န့ၣ် အဝဲသ့ၣ်ခးလီၤဝဲဒၣ် အဝဲသ့ၣ်ခးလီၤဆိဝဲဒၣ်မိၢ်သးနီၤ လၢဝ့ၢ်ယရူၤၡလ့ၣ်မုၢ်ထီၣ်တက့ၢ် ဒီးဖဲန့ၣ်န့ၣ်နီၤ အံၣ်စရ့လးဒ်န့ၣ် အဝဲသ့ၣ်မ့ၢ်ဝဲဒၣ်ထံကီၢ်တဘ့ၣ်လၢအလဲၤထီၣ်လဲၤထီကတၢၢ်လၢ technology တဖၣ် အဃိသတးန့ၣ်နီၤ အဝဲသ့ၣ်အိၣ်ဝဲဒၣ်ဒီး drone နီၤ လၢအခးသ့ၣ်ဖးကွံာ်ဝဲဒၣ် rocket သ့ၣ်တဖၣ်လၢအဝဲန့ၣ် missile သ့ၣ်တဖၣ်လၢတၢ်ဖးဖီနီၤ အဃိသတးန့ၣ် အဝဲသ့ၣ်အ technology ဂ့ၤဆံးအါလဲၣ်န့ၣ်နီၤ အဝဲသ့ၣ်ခးသ့ၣ်ဖးကွံာ်ဝဲဒၣ်နီၤ ကယၢၤမိၢ်သးလၢတၢ်ခးလီၤန့ၣ် န့ၢ်ဝဲဒၣ်နီၤ 80 90 မျးကယၤညါနီၤ တၢ်ဝဲန့ၣ်တမ့ၢ်တၢ်တြၢ်ဘၣ်နီၤ ခးသ့ၣ်ဖးကွံာ်ဝဲဒၣ်လၢတၢ်ဖးဖီနီၤ ဘၣ်ဆၣ်ဒီးနီၤ တၢ်ခးကဲထီၣ်ဝဲဒၣ်ခဲအံၤခဲအံၤအဃိန့ၣ်နီၤ နနၢ်ဟူဝဲဒၣ် siren နီၤ တၢ်တီၢ်အူတၢ်တခါန့ၣ်မ့ၢ်နီၤ အကဲဒၣ်တၢ်ဒုးတၢ်မၤသီဝဲဒၣ် ဒ်သိး ပှၤကမျၢၢ်ကပလီၢ်သး အဝဲသ့ၣ်မ့ၢ်နၢ်ဟူဝဲတဘျီဃီန့ၣ် အဝဲသ့ၣ်ဘၣ်စံၣ်ခူသူၣ်ဝဲနီၤ စံၣ်နုာ်ဘၣ်စၢၤဝဲဒၣ်လၢတၢ်လီၢ်လၢပှၤမၤပာ်ဒၣ်ဒ်သိး bunker တမံၤမံၤ စံၣ်ခူသူၣ်လၢတၢ်ဘံၣ်တၢ်ဘၢအလီၢ် ဘၣ်မနုၤဃိလဲၣ်နီၤ မ့ၢ်နၢ်ဟူတၢ်ခါန့ၣ် ကဲဒၣ်အဝဲန့ၣ် ပှၤခးလီၤမိၢ်သးလံ မ့တမ့ၢ်ဒၣ် air strike ဒီးဒ်သုထံၣ်ဘၣ်အသိးလီၤနီၤ အဝဲသ့ၣ်တနံၤညါအံၤန့ၣ်နီၤ လၢအဝဲန့ၣ်ကီၢ်အံၣ်စရ့လးပူၤန့ၣ်နီၤ ခီဖျိလၢမိၢ်သးသ့ၣ်တဖၣ်လၢတၢ်ခးလီၤဝဲဒၣ်လၢနီၤ အကထိသ့ၣ်တဖၣ်န့ၣ်နီၤ တၢ်ခးသ့ၣ်ဖးအီၤ ဒီးတနီၤနီၤလီၤတဲာ်ဘၣ်စ့ၢ်ကီးဝဲဒၣ်တၢ်လီၢ်လၢခူပူၤဝ့ၢ်ပူၤအဃိသတးန့ၣ်နီၤ အဝဲန့ၣ် တၢ်ခုၣ်လံလူၢ်မ့ၢ်နီၤ တၢ်ခုၣ်လံလူၢ်ဝဲဒၣ်နီၤ ဒီးပှၤကမျၢၢ်သ့ၣ်တဖၣ်ပျံၤတၢ်ဟီၣ်တၢ်ယၢၤတၢ် ဒီးအါတက့ၢ်န့ၣ်နီၤ တဲဒၣ်အံၣ်စရ့လးဒ်န့ၣ် က့ၤခးက့ၤဒၣ် air strike ဒီးအဝဲသ့ၣ်ပညိၣ်ဝဲဒၣ် Hamas သ့ၣ်တဖၣ်လီၤ. ဘၣ်ဆၣ်ဒီးနီၤ လၢအကျါန့ၣ် ပှၤကမျၢၢ်နီၤ Palestine ဖိသ့ၣ်ပာ်ဃုာ်ဝဲဒၣ်ဒီးပှၤသံဝဲဒၣ်နီၤ ဂၤ 70 နီၤ ဂၤ 70 န့ၣ်နီၤ ဖိဒံဖိသၣ်ပာ်ဝဲဒၣ် 14 ဂၤနီၤ လၢအမ့ၢ်ဝဲဒၣ်နီၤ ပှၤကမျၢၢ်ပှၤလၢတၢ်ကမၣ်တအိၣ်ဘၣ် ဒ်န့ၣ်အသိးနီၤ ဖးမဲာ်ဖးထီတၢၣ်ဖးထီစ့ၢ်ကီးလီၤပှီၢ်ဝဲနီၤ ဒီးဟံၣ်သ့ၣ်မတၤသ့ၣ်ဟးဂူာ်ဟးဂီၤ ဒီးတၢ်ဟီၣ်တၢ်ယၢၤအိၣ်ဝဲဒၣ်မးလၢအဝဲန့ၣ် Gaza လၢအကဲဝဲဒၣ်နီၤ အဝဲန့ၣ်ပှၤ Palestine အါတက့ၢ်ပှၤ Palestine ဖိအိၣ်ဝဲဒၣ်တၢ်လီၢ်ဖဲန့ၣ် ဒ်န့ၣ်အသိးတဲဒၣ်တနံၤညါအံၤစ့ၢ်ကီးလၢကျဲမုၢ်ခိၣ်န့ၣ်နီၤ တၢ်အ့ၣ်လိာ်ကဲထီၣ်စ့ၢ်ကီးဝဲဒၣ်လၢအံၣ်စရ့လးဒီးအဝဲန့ၣ်ပှၤ Arab ဖိသ့ၣ်တဖၣ်အဘၢၣ်စၢၤနီၤ ဒီးဘၣ်ဃးဝဲဒၣ်လၢတၢ်ကဲထီၣ်ဝဲအံၤန့ၣ်နီၤ အဝဲန့ၣ် အံၣ်စရ့လး Prime Minister နီၤ အကိတိာ်ခိၣ်ကျၢၢ် Benjamin Netanyahu နီၤ အဝဲဘိးဘၣ်ရၤလီၤဝဲဒၣ်တၢ်လၢအပှၤကမျၢၢ်နီၤ အဝဲဘိးဘၣ်ရၤလီၤတၢ်လၢအပှၤကမျၢၢ် ဒီးအဝဲတဲဝဲဒၣ်ဒ်မ့ၢ်နီၤ တဲဒၣ် I say I do not care if your blood is boiling နီၤ အတဲဒၣ်မ့ၢ်နီၤ အဝဲန့ၣ်မ့ၢ်သုသွံၣ်န့ၣ်နီၤ သုသွံၣ်န့ၣ် အကလၢ်ထီၣ်ဧါန့ၣ်နီၤ တၢ်တခဲဘၣ်နီၤ ဒီးအတဲဝဲဒၣ်ဒ်နီၤ you cannot take the law into your own hands နီၤ တဲဒၣ်နဟံးန့ၢ်ဝဲဒၣ် တၢ်ဘျၢနီၤ အဲၣ်ဒိးစံးတၢ်န့ၣ် နစံၣ်ညီၣ်တၢ်လၢနစုပူၤတသ့ဘၣ်မ့ၢ်နီၤ တၢ်ခဲလၢာ်ခဲဆ့ကဘၣ်ဟဲဝဲဒၣ်လၢအကျိၤအကျဲဒၣ်ဝဲနီၤ အဃိသတးန့ၣ် တၢ်ကဲထီၣ်သးန့ၣ် ကဲထီၣ်ဝဲဒၣ်လၢနီၤ တၢ်ဖံးဆၢကဲထီၣ်ဝဲဒၣ်နီၤ လၢဒ်ယတဲတ့ၢ်ဝဲဒၣ်အပူၤကွံာ်မုၢ်ကၢၢ်သ့ၣ်တဖၣ်အဃိသတးန့ၣ်နီၤ. ဒီး Netanyahu တဲဝဲဒၣ်လၢနီၤ အဝဲခဲအံၤန့ၣ်နီၤ အဝဲလဲၤလီၤအိၣ်ဖှိၣ်ဝဲဒၣ်ဒီးပၢၤကီၢ်နီၤ အပလံၤသ့ၣ်တဖၣ်လၢ အဝဲန့ၣ်ဝ့ၢ်လၢတၢ်ဘၣ်ဂံာ်ဂူာ်ကဲထီၣ်ဒိၣ်အလီၢ်နီၤ အဝဲလဲၤလီၤအိၣ်ဖှိၣ်ဝဲဒၣ်ဒီးအဝဲန့ၣ်ပၢၤကီၢ်သ့ၣ်တဖၣ်နီၤ ဒီးတဲဝဲဒၣ်မ့ၢ်နီၤ ကဆှၢလီၤဝဲဒၣ်နီၤ ကဆှၢလီၤအါထီၣ်ဝဲဒၣ်ပလံၤဒီး Defense Force မ့ၢ်နီၤ ပာ်ဃုာ်ဝဲဒၣ်လၢအဝဲန့ၣ် ပကတဲတၢ်လဲၣ် သုးသ့ၣ်တဖၣ်နီၤ လၢ ethnicity city မ့ၢ်နီၤ လၢဝ့ၢ်လၢအါတက့ၢ်ကလုာ်ဒူၣ်ဃါဃုာ်အိၣ်ဝဲဒၣ်အလီၢ် ဘၣ်မနုၤဃိလဲၣ်နီၤ လၢအံၣ်စရ့လးဖိဒီး အရၣ်ဖိသ့ၣ်တဖၣ်န့ၣ်နီၤ ခဲကဲအံၤလၢတၢ်ဒုးတခါအံၤအဖီခိၣ်န့ၣ် အဝဲသ့ၣ်စ့ၢ်ကီးနီၤ တၢ်အ့ၣ်လိာ်ဝးလိာ်ကဲထီၣ်ဝဲဒၣ်နီၤ ဒီးအဝဲန့ၣ် တဲဝဲဒၣ်လၢ တနံၤ Thursday တၢ်ခံးစ့ၢ်ကီးနီၤ အကဲဝဲဒၣ်တုၤလၢ Thursday တၢ်ခံးစ့ၢ်ကီးနီၤ လၢ Tel Aviv နီၤ Tel Aviv န့ၣ်ကဲဝဲဒၣ် ကီၢ်အံၣ်စရ့လးအဝ့ၢ်ခိၣ်မ့ၢ်နီၤ ဒီးဝ့ၢ်ခိၣ်လီၢ်လံၤန့ၣ်ကဲဝဲဒၣ် ယရူၤၡလ့ၣ် ဒီးဝ့ၢ်ခိၣ်လၢအဝဲန့ၣ် modern day အဝဲန့ၣ်ဝ့ၢ်ခိၣ်အဒ်န့ၣ်ကဲဒၣ် Tel Aviv နီၤ Tel Aviv န့ၣ်နီၤ အဝဲန့ၣ် တၢ်သီၣ် ပတဲ siren သ့ၣ်တဖၣ်သီၣ်ဝဲဒၣ်နီၤ တၢ်သီၣ်ဝဲဒၣ်လၢပှၤမၤသီၣ်ဝဲဒၣ်လၢတၢ်ဟ့ၣ်ပလီၢ်သ့ၣ်တဖၣ်သီၣ်ဝဲဒၣ်နီၤ ဒီး Palestine အ militant နီၤ Palestine သုးန့ၣ်နီၤ အဝဲသ့ၣ်ခးဝဲဒၣ် rocket နီၤ လၢအံၣ်စရ့လး အထံကီၢ်ဖီခိၣ်စးထီၣ်ဝဲဒၣ်လၢ Sunday လံၤလံၤနီၤ လၢအပူၤကွံာ် Sunday လံၤလံၤန့ၣ်နီၤ အဖျၢၣ်န့ၣ် 1050 မ့ၢ်နီၤ ဒီးတၢ်သူၣ်ထီၣ်လၢအဖးထီခံဖျၢၣ်ဒၣ်ဝဲနီၤ လီၤပှီၢ်ဝဲဒၣ်နီၤ ဒီး Gaza Strip လၢအဝဲန့ၣ်တၢ်ဖှီၣ်တၢ်ယာ်အိၣ်အလီၢ်စ့ၢ်ကီး လၢအမ့ၢ်ဝဲဒၣ်ပှၤ Palestine ဖိခံကွဲၢ်ကွဲၢ်အိၣ်ဝဲဒၣ်တၢ်လီၢ်ဖဲန့ၣ်စ့ၢ်ကီးနီၤ ပှၤဘၣ်ဒိဘၣ်ထံးဒီးတၢ်ဟးဂူာ်ဟးဂီၤအိၣ်ဝဲဒၣ်အါမးနီၤ အဝဲန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ ဒီးလၢတၢ်ကဲထီၣ်တဘျီညါအံၤန့ၣ်နီၤ အဝဲန့ၣ် ပှၤအံၣ်စရ့လးဖိသံစ့ၢ်ကီးဝဲဒၣ်ဃုဂၤနီၤ လၢ coastal city နီၤ Ashkelon နီၤ လၢဝ့ၢ် Ashkelon ဒီးဝ့ၢ် Rishon ဖဲန့ၣ် Rishon LeZion ဖဲန့ၣ်န့ၣ် ဒီးဝ့ၢ်လၢအမံၤမ့ၢ်ဒၣ် Lod နီၤ ဒီး Tel Aviv ဒီးတၢ်လီၢ်လၢအဘူးဒီး Gaza ဖဲန့ၣ်နီၤ အဝဲန့ၣ် ပှၤသံဝဲဒၣ်ခဲလၢာ်ခဲဆ့န့ၣ် လၢပှၤအံၣ်စရ့လးန့ၣ် သံဝဲဒၣ် အဝဲန့ၣ်ဃုဂၤနီၤ ဒီးပှၤဘၣ်ဒိဝဲဒၣ်အဂၤ 200 လၢအံၣ်စရ့လးတပၤနီၤ ဒီးမ့မ့ၢ်ဝဲဒၣ်လၢနီၤ Palestine တပၤန့ၣ်နီၤ အဘၣ်ဒိဘၣ်ထံးဝဲဒၣ်နီၤ အဂၤ 300 မ့ၢ်နီၤ အဃိသတးန့ၣ် ခံပၤလၢာ်န့ၣ်နီၤ တၢ်ဘၣ်ဒိဘၣ်ထံးအိၣ်ဝဲဒၣ်အါမးနီၤ ဒီးခဲခဲအံၤန့ၣ်နီၤ UN ဒၣ်ဝဲအပှၤဘၣ်မူဘၣ်ဒါ လၢအမ့ၢ်ဒၣ် Tor Wennesland ဒၣ်ဝဲနီၤ အဝဲတဲဒၣ် stop the fire immediately နီၤ ပသုးဝဲဒၣ်တၢ်ခးလီၤတဘျီဃီနီၤ we are escalating toward a full scale war နီၤ တဲဒၣ်တၢ်ဖံးထၢဝဲအံၤန့ၣ်နီၤ ထီၣ်ဘးဝဲဒၣ်လၢနီၤ တၢ်ဒုးဖးဒိၣ် ပတဲတၢ်လဲၣ် တၢ်ဒုးလၢလၢပှဲၤပှဲၤ ကဲထီၣ်ဝဲဒၣ်ဒ်သိးတၢ်ဒုးလံမ့ၢ်နီၤ တမ့ၢ်လၢတၢ်တဲပြဲၤလၢၤဘၣ်နီၤ ဒီးတဲဒၣ် leaders on all sides have to take the responsibility of de-escalation နီၤ တဲဒၣ် ခိၣ်နၢ်လၢခံပၤလၢာ်န့ၣ်နီၤ ကဘၣ်အဝဲန့ၣ် ဟ့ၣ်ဝဲဒၣ်မူဒါလၢတၢ်ကမၤလီၤကယာ်က့ၤဝဲဒၣ်နီၤ တၢ်ဝဲအံၤဒီးပတုာ်ဝဲဒၣ်တၢ်ခးနီၤ တဲဒၣ် the cost of war in Gaza is devastating and being paid by ordinary people နီၤ တဲဝဲဒၣ် တၢ်ဒုးတၢ်ယၤနီၤ အဘူးအလဲဝဲလၢအဝဲန့ၣ် Gaza တၢ်လီၢ်န့ၣ်နီၤ မ့ၢ်ဝဲဒၣ်တၢ်လီၢ်သအုးသပှီၤ ဒီးပှၤလၢအဘၣ်ဟ့ၣ်တၢ်သ့ၣ်တဖၣ်နီၤ စံးတၢ်န့ၣ်နီၤ ပှၤလၢအဘၣ်ဒိသ့ၣ်တဖၣ် ပှၤလၢအသံသ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်ပှၤကမျၢၢ်ယိယိသ့ၣ်တဖၣ်နီၤ အဃိသတးန့ၣ် UN အီၤဒ်န့ၣ်နီၤ အဝဲမၤသကိးတၢ်ဒီးပှၤခံဖုလၢာ်နီၤ ဒ်သိး ကပတုာ်ဝဲဒၣ်တၢ်စုဆူၣ်ခီၣ်တကးလၢအမၤသးဝဲအံၤနီၤ ဒ်န့ၣ်အသိးနီၤ United States Department spokesman လၢအကဲဒၣ် Ned Price စ့ၢ်ကီးနီၤ အဝဲ လၢ Tuesday န့ၣ်နီၤ အဝဲတဲဒၣ် Israel has the right to defend itself နီၤ အံၣ်စရ့လးဒၣ်ဝဲနီၤ အိၣ်ဝဲဒၣ် right လၢကဒီသဒၢလီၤအသးနီၤ တဲဒၣ် and ဒီး the Palestinian people also have the right to safety and security just as Israel do နီၤ ဒ်န့ၣ်အသိးပှၤပလ့းစတၢ်ဖိနာ်က့ အိၣ်ဒီးတၢ်ခွဲးတၢ်ယာ်လၢနီၤ ကအိၣ်ဒီးတၢ်ဘံၣ်တၢ်ဘၢနီၤ ဒ်ပှၤအံၣ်စရ့လးဖိအသိးလီၤနီၤ အဃိသတးန့ၣ် တၢ်ဝဲအံၤန့ၣ်နီၤ အဝဲန့ၣ် ထံကီၢ်အါဒံၣ် attention န့ၣ် shift ဝဲဒၣ်လၢဖဲန့ၣ်နီၤ ဒီး Palestinian President Mahmoud Abbas အီၤဒ်န့ၣ် အဝဲဒိးန့ၢ်ဝဲဒၣ် letter နီၤ လံာ်တၢ်ကွဲးလၢ President Joe Biden အအိၣ်လၢ Tuesday နံၤ ဘၣ်ဃးဝဲဒၣ်လၢနီၤ conflict ဝဲအံၤနီၤ ဒီးတဲဒၣ် Israel security force ဒၣ်ဝဲန့ၣ်နီၤ ကြၢးသူဝဲဒၣ်နီၤ ကြၢးသူစှၤလီၤဝဲဒၣ်မ့ၢ်နီၤ အဝဲန့ၣ် ကြၢးသူစှၤလီၤမ့ၢ် ကြၢးကျဲးစၢးဝဲဒၣ်အဂ့ၤကတၢၢ်လၢနီၤ သုတ ပတဲတၢ်လဲၣ် ခးတၢ်ဒိၣ်ဒိၣ်မုၢ်မုၢ်တဂ့ၤမ့ၢ်နီၤ, သုတမၤဆူၣ်ဝဲဒၣ်တၢ်ဒုးတဂ့ၤမ့ၢ်နီၤ, အဲၣ်ဒိးစံးတၢ်န့ၣ်နီၤ. အဝဲန့ၣ် United Nations Secretary General Antonio Guterres နီၤ, အဝဲတဲပၠးဒၣ်လၢ statement ပူၤနီၤ, ဒီးအဝဲန့ၣ် ဒီးတဲစ့ၢ်ကီးဝဲဒၣ်နီၤ, တၢ်ခးလီၤဝဲဒၣ်နီၤ, တၢ်ခးလီၤဝဲဒၣ် mortar သ့ၣ်တဖၣ်လၢ ပှၤအံၣ်စရ့လးဖိအိၣ်တၢ်လီၢ်စ့ၢ်ကီးနီၤ, ပတူၢ်လိာ်ဝဲဒၣ်တသ့စ့ၢ်ကီးဘၣ်နီၤ, တဲဒၣ်ဒ်န့ၣ်. ဒီးခဲခဲအံၤန့ၣ်နီၤ, အဝဲန့ၣ် လၢတဘျုးသီအတီၢ်ပူၤနီၤ, ပှၤယူဒၤဖိနီၤ, ပှၤ Arab အံၣ်စရ့လးသ့ၣ်တဖၣ်န့ၣ်နီၤ, အဝဲသ့ၣ်တဖၣ်န့ၣ်နီၤ, အ့ၣ်လိာ်ဝးလိာ်သးနီၤ, ဒုးလိာ်သးလၢဝ့ၢ်လၢအမံၤမနုၤလီၤဖဲန့ၣ်နီၤ, ဘျီဒ်န့ၣ် ပှၤလၢ Arab တပၤလၢအကထိသ့ၣ်တဖၣ်နီၤ, အဝဲသ့ၣ်တဖၣ် လဲၤဝဲဒၣ်အဝဲန့ၣ်တၢ်သံအမူနီၤ, တၢ်သံအမူလၢ အဝဲန့ၣ်ပှၤလၢဘၣ်တၢ်မၤသံအီၤလၢ ပှၤယူဒၤဖိသ့ၣ်တဖၣ်လၢ ကဲထီၣ်သးလၢ Monday အပူၤနီၤ, ဒီးလၢတၢ်သံအမူဖဲန့ၣ်န့ၣ်နီၤ, အဝဲန့ၣ် တၢ်အ့ၣ်လိာ်ကဲထီၣ်ကဒီးနီၤ, ဒ်န့ၣ်အသိးလၢ synagogue နီၤ, လၢတၢ်ဘါယွၤအလီၢ်ဖဲန့ၣ်စ့ၢ်ကီးနီၤ, တၢ်အဝဲန့ၣ် ပှၤ Arab ဖိသ့ၣ်တဖၣ်အီၤဒ်န့ၣ်နီၤ, ပှံထီၣ်ဒီးကွံာ်ဝဲဒၣ်ပလံးသ့ၣ်တဖၣ်အကါနီၤ, အဃိသတးန့ၣ် တၢ်အ့ၣ်လိာ်ဝးလိာ်န့ၣ်နီၤ, ကဲထီၣ်ဝဲဒၣ်ခံပၤလၢာ်မ့ၢ်နီၤ. အဃိသတးန့ၣ် အဝဲအံၤန့ၣ်နီၤ, မ့ၢ်ဝဲဒၣ်အံၣ်စရ့လးနီၤ, တၢ်အိၣ်သးခဲခဲအံၤ ဒီးတၢ်ဟးဂူာ်ဟးဂီၤနီၤ, ဒီးမ့ၣ်အူခုၣ်ထီၣ်ဝဲဒၣ်နီၤ, လၢအံၣ်စရ့လးအဝ့ၢ်ပူၤန့ၣ်လီၤနီၤ. ဒီးအဝဲအံၤန့ၣ်မ့ၢ်ဝဲဒၣ်တၢ်လီၢ်သ့ၣ်တဖၣ်လၢနီၤ, အဝဲန့ၣ်တၢ်ခးလီၤဝဲဒၣ်မျိာ်သၣ်သ့ၣ်တဖၣ်နီၤ, အဂီၤဂီၤတိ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 သ့ၣ်တဖၣ်န့ၣ်နီၤ, ဒီဒူၣ်ညါန့ၣ်မ့ၢ်နီၤ. ဒီးလၢပှၤသံအကျါန့ၣ် ပာ်ဃုာ်စ့ၢ်ကီးဝဲဒၣ်နီၤ, အံၣ်စရ့လး အဝဲန့ၣ် Staff Sergeant Omar Thabit နီၤ, လၢအဝဲန့ၣ် သံဝဲဒၣ်လၢအဝဲန့ၣ် anti-tank missile မ့ၢ် တၢ်ခးလီၤဝဲဒၣ် missile နီၤ. အဃိသတးန့ၣ် အဝဲန့ၣ် Sergeant Omar Thabit လၢအမ့ၢ်ဝဲဒၣ်အံၣ်စရ့လးနီၤ, အဝဲသံဝဲဒၣ်လၢတၢ်ဒုးတဘျီညါအံၤစ့ၢ်ကီးနီၤ. ဒီးအဝဲန့ၣ် မ့ၢ်ဝဲဒၣ်တၢ်လီၢ်သးအုးဒိၣ်မးနီၤ, ဒ်ပထံၣ်အသိးလီၤတၢ်ဒုးတၢ်ယၤန့ၣ်နီၤ, တမ့ၢ်တၢ်လၢအဂ့ၤဘၣ်ဒီးပှၤလၢနီၤ, ပှၤလၢအဝဲန့ၣ်အဘၣ်ကွၢ်ဆၢၣ်မဲာ်ဒၣ်တၢ်ဒုးတၢ်ယၤအတုာ်အပျၢ်န့ၣ် မ့ၢ်ဒၣ်ပှၤကမျၢၢ်ဖိလီၤနီၤ. တၢ်ဒုးမ့ၢ်ကဲထီၣ်တမံၤမံၤ, ဒီးဖဲဖဲအံၤန့ၣ်နီၤ, အဝဲန့ၣ် ယထံၣ်ဝဲဒၣ်လၢနီၤ page တခါလၢအကဲအဘၣ်ဃးဝဲဒၣ်ဒီးပှၤအံၣ်စရ့လးဖိနီၤ, အဝဲကွဲးဝဲဒၣ်နီၤ, ကွဲးဝဲဒၣ်ဒ်အံၤနီၤ, တဲဝဲဒၣ်လၢနီၤ, လၢအပူၤကွံာ် 2 လါန့ၣ်နီၤ, Joe Biden အပဒိၣ်ဒီးအဝဲဟ့ၣ်လီၤဝဲဒၣ်စ့ 150 ကကွဲၢ်လၢ Palestinian နီၤ, Palestine အပဒိၣ်ဒၣ်ဝဲနီၤ, ဒီးတဲဝဲဒၣ်နီၤ, အဝဲသ့ၣ်တဖၣ်တၢ်ဟ့ၣ်လီၤဝဲဒၣ်စ့ 150 ကကွဲၢ်န့ၣ်နီၤ, လၢကမၤဂ့ၤထီၣ်ဝဲဒၣ်မုၢ်ကျိၤဝဲၤကွာ်ဒီးတၢ်ဖှီၣ်တၢ်ယာ်အဂီၢ်, ဘၣ်မနုၤဃိလဲၣ် ပှၤ Palestine ဖိခဲအံၤန့ၣ်နီၤ, အဝဲသ့ၣ်တဖၣ်ဖှီၣ်ဒိၣ်မးဒီးဘၣ်တၢ်ကွၢ်တလီၤလၢ ပှၤအံၣ်စရ့လးဖိ အဝဲသ့ၣ်အိၣ်လၢပှၤဆူးပှၤကျါဒီးပှၤနီၣ်ဟးထီၣ်အီၤနီၤ. အဃိသတးန့ၣ် တၢ်ဟ့ၣ်လီၤဝဲဒၣ်စ့လၢတၢ်ကမၤဂ့ၤထီၣ်မုၢ်ကျိၤဝဲၤကွာ်မ့ၢ်ဂ့ၤ, မၤစၢၤလီၤတၢ်ဖှီၣ်တၢ်ယာ်မ့ၢ်ဂ့ၤ, ဘၣ်ဆၣ်ဒီးနီၤ, တဲဒၣ်လၢအဝဲသ့ၣ်ပှ့ၤဝဲဒၣ်နီၤ missiles နီၤ, မျိာ်သၣ်သ့ၣ်တဖၣ်လၢ Afghanistan, Turkey နီၤ, Iran သ့ၣ်တဖၣ်အိၣ်လၢကဒုးဝဲဒၣ်အံၣ်စရ့လးနီၤ. အဃိသတးန့ၣ် အဝဲသ့ၣ်ခးဝဲဒၣ်နီၤ, missile အဖျၢၣ်န့ၣ် 1050 ညါနီၤ, ဒီးခဲအံၤစ့ၢ်ကီးနီၤ, တၢ်ဒုးန့ၣ်တပတုာ်ဒံးဘၣ်, ဒီးလၢအဝဲန့ၣ် အံၣ်စရ့လးအကိတိာ်ခိၣ်ကျၢၢ် Benjamin Netanyahu အီၤဒ်န့ၣ်နီၤ, တဲဝဲဒၣ်လၢနီၤ, တမ့ၢ်လၢပကပတုာ်ဘၣ်နီၤ, တမ့ၢ်လၢပကပတုာ်ဘၣ်နီၤ. ဒီး Palestine အဝဲန့ၣ် Hamas နီၤ, တဲဒၣ်အဝဲသ့ၣ်ကြၢးနၢ်ပၢၢ်ဝဲဒၣ်လၢနီၤ, အံၣ်စရ့လးဒၣ်ဝဲဒုးဝဲဒၣ်ထံကီၢ်ဃုဘ့ၣ်နီၤ, လၢအပူၤကွံာ်အနံၣ် 60 နံၣ်, အနံၣ် 60 န့ၣ်နီၤ, ထဲဒၣ်သုးနီၣ်ဂံၢ် 600 နီၤ, လၢ 6 သီအတီၢ်ပူၤလီၤနီၤ. ဒီးအသုးဒၣ်ဝဲန့ၣ်နီၤ, လၢတုၤလီၤလၢဆၢကတီၢ်ခဲအံၤန့ၣ်နီၤ, လဲၤထီၣ်လဲၤထီဝဲဒၣ်ဒိၣ်မးနီၤ. ဒီးအတဲဝဲဒၣ်မ့ၢ်နီၤ, အဝဲသ့ၣ်အိၣ်ဝဲဒၣ်ဒီး Iron Dome နီၤ, Iron Dome န့ၣ် ကဲဒၣ်တၢ်ခးလီၤတဲာ်ကွံာ်ဒၣ်မျိာ်သၣ်သ့ၣ်လၢတၢ်ဖးဖီနီၤ. ဒီးတဲဒၣ်အဝဲ ပှၤအံၣ်စရ့လးန့ၣ် အလဲၤထီၣ်လဲၤထီဆံးအါလဲၣ်န့ၣ် အဟ့ၣ်ကူၣ်ဟ့ၣ်ဖးဂ့ၤဝဲဒၣ်အမဲရကၤဘၣ်ဃးဝဲဒၣ် တၢ်တ့ဝဲဒၣ်တၢ်စုကဝဲၤသ့ၣ်တဖၣ်န့ၣ်နီၤ. ဒီးတကးဒံးဘၣ် train က့ၤဝဲဒၣ်အမဲရကၤ military သ့ၣ်တဖၣ်လံနီၤ. အဃိသတးန့ၣ်နီၤ တဲဒၣ် အံၣ်စရ့လးအိၣ်ဝဲဒၣ် the best intelligence နီၤ, အဝဲန့ၣ် တၢ်ဖီၣ်ဝဲဒၣ်တၢ်ကစီၣ်လၢအဂ့ၤကတၢၢ်နီၤ, secret agent လၢအမ့ၢ်ဝဲဒၣ် Mossad နီၤ, Mossad န့ၣ် အမံၤဒိၣ်ဝဲဒၣ်ဒိၣ်မးနီၤ, ဒီးဘၣ်တၢ်ဒုးအိၣ်ထီၣ်ဝဲဒၣ်လၢဟီၣ်ခိၣ်တၢ်ဒုးဖးဒိၣ်ခံဘျီဘျီဝံၤအလီၢ်ခံနီၤ, အဝဲသ့ၣ်တဖၣ်န့ၣ် စံးတသုးဘၣ်ဒီးလီၤပျံၤဒိၣ်မးနီၤ. အဃိသတးန့ၣ် Mossad န့ၣ် အမံၤဒိၣ်ဒိၣ်မး ဒီးအတဲဒၣ်နီၤ very deadly and accurate နီၤ, ဒီးအတဲဝဲဒၣ်အဝဲန့ၣ် ဒီးအတဲဒၣ် Mossad ဒၣ်ဝဲန့ၣ် မၤစၢၤဝဲဒၣ် Mazi Nnamdi Kanu နီၤ, လၢကစံးဖျိးထီၣ်ဝဲဒၣ် လၢအဟံၣ်လၢ Nigeria ဖဲတၢ်လဲၤမၤသံ ကူၣ်မၤသံအီၤလၢအဝဲဟံၣ်ခါနီၤ. အဃိသတးန့ၣ်နီၤ အဝဲသ့ၣ်တဲဒၣ်မ့ၢ်နီၤ Israel have defeated Palestine နီၤ, ပှၤအံၣ်စရ့လးဖိန့ၣ်နီၤ အဝဲမၤနၢၤဝဲဒၣ်ပှၤဖလ့ၡသးဖိနီၤ လၢအမ့ၢ်ဒၣ်ပှၤကနါဟးဖိနီၤ လၢအဘျီလၢအတစှၤဘၣ်နီၤ အဝဲန့ၣ်နီၤ ပှၤဖလ့ၡသးဖိ ပှၤဖလ့ၡသးဖိလဲၣ်နီၤ အဝဲန့ၣ် ပှၤအံၣ်စရ့လးဖိတဂၤကွဲးဝဲနီၤ. ဘၣ်ဆၣ်ဒီးခဲခဲအံၤန့ၣ်နီၤ ပထံၣ်ဝဲဒၣ်နီၤ တၢ်လၢတၢ်ဒုးတၢ်ယၤန့ၣ်နီၤ မတၤနၢၤဂ့ၤ မတၤဆိဂ့ၤန့ၣ်နီၤ အကတၢၢ်တအိၣ်ဘၣ်, ဒီးပှၤလၢအဘၣ်ဒိဘၣ်ထံးသ့ၣ်တဖၣ်စ့ၢ်ကီးနီၤ အကတၢၢ်တအိၣ်ဘၣ်နီၤ. အဃိသတးန့ၣ်နီၤ ပှၤဖလ့ၡသး ဒီးပှၤအံၣ်စရ့လးလၢအမ့ၢ်ဒၣ်ပှၤဒီပုၢ်ဝဲၢ်ခံဖုအံၤန့ၣ်နီၤ အဝဲသ့ၣ်အကျဲအိၣ်ဝဲဒၣ်တဘိလၢကမၤတၢ်မုာ်တၢ်ခုၣ်လီၤ. မ့ၢ်တမၤတၢ်မုာ်တၢ်ခုၣ်ဘၣ်န့ၣ်နီၤ ဟီၣ်ခိၣ်ဖိဆံးဆံးဖိတက့ၢ်လၢအဝဲသ့ၣ် share ဝဲဒၣ်နီၤ လၢမုၢ်ထီၣ်တၢ်ခၢၣ်သးနီၤ အဘျုးဘျုးဖှိၣ်နီၤ အံၣ်စရ့လးတၢ်လီၢ်ဖဲန့ၣ်နီၤ West Bank န့ၣ်နီၤ အါတက့ၢ် အံၣ်စရ့လး control ဒီးမ့မ့ၢ်ဒၣ် Gaza နီၤ Gaza ဖဲန့ၣ်အီၤဒ်န့ၣ်နီၤ မ့ၢ်ဒၣ်ပှၤဖလ့ၡသးဖိအိၣ်တၢ်လီၢ်နီၤ. အဃိသတးန့ၣ် အဝဲန့ၣ် ပှၤယူဒၤဖိနီၤ မ့ၢ်ဂ့ၤ, ဒီးယူဒၤတၢ်ဘူၣ်တၢ်ဘါမ့ၢ်ဂ့ၤ, ခရံာ်ဖိတၢ်ဘူၣ်တၢ်ဘါမ့ၢ်ဂ့ၤ, မူးစလ့ၣ်တၢ်ဘူၣ်တၢ်ဘါမ့ၢ်ဂ့ၤ, အဝဲသ့ၣ်ဂုာ်လိာ်ဝဲဒၣ်နီၤ ဝ့ၢ်ယရူၤၡလ့ၣ်တဖျၢၣ်အံၤနီၤ. သၢဖုလၢာ်န့ၣ်နီၤ အဝဲသ့ၣ်အဲၣ်ဒိးဝဲဒၣ်လၢဝ့ၢ်ယရူၤၡလ့ၣ်န့ၣ် ကကဲဝဲဒၣ်ဝ့ၢ်ခိၣ်နီၤ. အဃိသတးန့ၣ် ဝ့ၢ်ယရူၤၡလ့ၣ်ဖျၢၣ်အံၤန့ၣ်နီၤ အကဲဝဲဒၣ် ဝ့ၢ်စီဆှံလၢတၢ်ဘူၣ်တၢ်ဘါဖးဒိၣ်သၢဖုဝဲအံၤနီၤ, ဒီးလၢအဝဲသ့ၣ်အတၢ်သူၣ်လီသးကွံဝဲဒၣ်ဝ့ၢ်တဖျၢၣ်အံၤအဃိန့ၣ်နီၤ, တၢ်ဒုးတၢ်ယၤန့ၣ်နီၤ တကတၢၢ်ဝဲဒၣ်ဘၣ်လၢအနံၣ်န့ၣ်နီၤ သ့ၣ်တဖၣ်အပူၤ. အဃိသတးန့ၣ် စးထီၣ်ဝဲဒၣ်လၢတၢ်ဒုးအိၣ်ထီၣ်ဝဲဒၣ်နီၤ ကီၢ်အံၣ်စရ့လးဝံၤန့ၣ် တၢ်ဒုးလိာ်သးလၢပလ့ၡသးန့ၣ် 73 နံၣ်နီၤ, အဝဲန့ၣ်အနံၣ်န့ၣ် ဒ်သိးသိးဝဲဒၣ်ဒီးပှၤကညီတၢ်ပၢၢ်ဆၢလီၤနီၤ. အဃိသတးန့ၣ် ယတၢ်ထံၣ်လီၤဖဲအံၤ ဆၢမုၢ်လၢ်ဝဲဒၣ်လၢနီၤ ပှၤအံၣ်စရ့လးလၢအလီၤစၢၤဝဲဒၣ်လၢစီၤအံၤစဲး, ဒီးပှၤအရးဖိလၢအလီၤစၢၤဝဲဒၣ်လၢပှၤ အဝဲန့ၣ် စီၤအ့ၡမ့လးလၢအပၢ်မ့ၢ်ဝဲဒၣ်စီၤအၤဘြၤဟၣ်တဂၤဃီလဲၣ်န့ၣ်နီၤ, ပှၤခံဖုအံၤန့ၣ်နီၤ ကြၢးပတုာ်ဝဲဒၣ်တၢ်မၤသံမၤဝီတၢ်ခးလိာ်သးနီၤ. အံၣ်စရ့လးမ့ၢ်ဆူၣ်ထဲလဲၣ်ထဲလဲၣ်ဘၣ်ဆၣ် အဝဲသ့ၣ်မ့ၢ်ခးန့ၣ်မတၤသံလဲၣ်, ပှၤကမျၢၢ်သံလီၤ. အဃိသတးန့ၣ်နီၤ တၢ်မၤသံမၤဝီတလဲလဲလီၤနီၤ. အဃိသတးန့ၣ် ခံဖုလၢာ်ဘၣ်ဆှီၣ်ဝဲဒၣ်နီၤ, ခံဖုလၢာ်ဘၣ်ဆှီၣ်ဝဲဒၣ်ဒီး ခံဖုလၢာ်ဘၣ်မၤဝဲဒၣ်တၢ်မုာ်တၢ်ခုၣ် မ့တမ့ၢ်ဧါန့ၣ်နီၤ မုၢ်ထီၣ်တၢ်ခၢၣ်သးဝဲန့ၣ်နီၤ တုၤလၢဟီၣ်ခိၣ်ကဲထီၣ်ဒီး တုၤလၢဟီၣ်ခိၣ်စိၤကတၢၢ်န့ၣ် ဆိကမိၣ်လၢတၢ်မုာ်တၢ်ခုၣ်တအိၣ်ထီၣ်ဘၣ်နီၤ. အဝဲအံၤန့ၣ်နီၤ မ့ၢ်ဝဲဒၣ်တၢ်ကစီၣ်လၢအဘၣ်ဃးဝဲဒၣ်လၢနီၤ ကိးကိးလၢာ်လၢာ်လၢအကဲထီၣ်ဝဲဒၣ်လၢအဝဲန့ၣ် မုၢ်ထီၣ်တၢ်ခၢၣ်သး လီၤဆီဒၣ်တၢ်လၢကီၢ်အံၣ်စရ့လးတနံၤညါအံၤန့ၣ်လီၤနီၤ. ဒီးတၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ် ဒီးပကလဲၤဒၣ်တၢ်ကစီၣ်ခံခါတခါလၢအမ့ၢ်စ့ၢ်ကီး တၢ်ကစီၣ်အရ့ဒိၣ်ဒိၣ်မးလၢကီၢ်အမဲရကၤပူၤန့ၣ်နီၤ state တနီၤန့ၣ် သိအိၣ်ပှ့ၤထီၣ် ဒီးဘၣ်မနုၤဃိသိအိၣ်ပှ့ၤထီၣ်လဲၣ် ဒီးပှၤတနီၤနီၤလူၤပှ့ၤဂၤဒီးသိဒီဒူၣ်ဒီထၢတၢ်ဂ့ၢ်လီၤဆီသ့ၣ်တဖၣ်အဃိသတးန့ၣ်နီၤ အိၣ်ခိးဒိကနၣ်စ့ၢ်ကီးဝဲဒၣ်နီၤ တၢ်ကစီၣ်လီၤဆီဝဲန့ၣ်တက့ၢ်. တၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်ကိးဂၤဒဲး, ဟ့ၣ်ဂံၢ်ဘါယၤလၢ thumbs up ပှၤလၢတ subscribe ဘၣ်ဒ် Daily Karen News Channel ဘၣ်န့ၣ်နီၤ go ahead subscribe လၢအဝဲန့ၣ် YouTube channel ဖီလာ် Daily Karen News နီၤ, ဒီးအဝဲန့ၣ် share စ့ၢ်ကီးဒၣ် video ဝဲန့ၣ်တက့ၢ်. ဒီးအိၣ်ခိးကွၢ်ဒၣ်တၢ်ကစီၣ်ဆူညါတခါ, တၢ်ဘျုးကိးဂၤဒဲး, bye bye.